ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ်သီ 10, 2023 ဒီးပကမၤလိသကိးလံာ် ခံကွဲးနီၣ်တၢ်အဆၢ 12 ဆၢဖိ 1 ပၢၢ်လၢ 16 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နလုၢ်အီၣ်လုၢ်အီပှၤ, နကဟုကယာ်ပှၤ, နတိစၢၤမၤစၢၤပှၤ, နဟ့ၣ်ဂံၢ်ဟ့ၣ်ဘါပှၤ, နဒုးပူၤဖျဲးပှၤဒီးတၢ်အၢတၢ်သီ တၢ်ကီတၢ်ခဲအကလုာ်မံၤ, ပစံးဘျုးက့ၤနၤလီၤ. နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါလၢပှဲၤထူးတီၤလၢပဂီၢ်ဒီးတၢ်ဘျုးလီၤ. ဒီးကတီၢ်ဒီးနၣ်ရံၣ်ဖိကတဲာ်ကတီၤပသး, ပကမၤလိကစၢ်ယွၤကလုၢ်ကထါလီၤ. ကစၢ်ယွၤကအိၣ်ဒီးပှၤ ပၢဆှၢပှၤ ဆိၣ်ဂ့ၤက့ၤပှၤ, ပကဒုးပၢၢ်နၢ်ဘှါ ပဝဲတဂၤဘၣ်တဂၤ ဟံၣ်ဃီဒူၣ်ထၢဒူသဝီတၢ်အိၣ်ဖှိၣ်ဖိ, ပကဘၣ်ဆိၣ်ဂ့ၤဆိၣ်ဝါ, ဒီးတၢ်အၢတၢ်သီ တၢ်ကီတၢ်ခဲ တၢ်တံာ်မုၢ်တံာ်တာ်သ့ၣ်တဖၣ် ကလဲၤပူၤကွံာ်ပှၤ ချ့သဒံး, ဒီးပကအိၣ်ထီၣ်ထီဘၣ်က့ၤလၢကစၢ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ခံကွဲးနီၣ်တၢ်အဆၢ 12 ဆၢဖိ 1 ပၢၢ်လၢ 6, အဝဲအတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ်လၢ အဲၤကူပတူးအစီၤပၤတဂၤ ဟဲဒုးကီၢ်ယူဒၤအံၤန့ၣ်လီၤ. အဝဲန့ၣ်လီၤပလိာ်သးဒီး 1 စီၤပၤအဆၢ 14, 25 ပၢၢ်လၢ 28 လီၤ. ဒီးတၢ်နီၤဖးခံမံၤတမံၤန့ၣ်မ့ၢ်ဝဲဒၣ် စီၤပၤရဃၤဘၣ်အတၢ်ပၢတၢ်ပြးအဂ့ၢ်ဖုၣ်ကိာ်အံၤန့ၣ်လီၤ. အဆၢဖိ 13 ပၢၢ်လၢ 16 လီၤ. ဒီး Life Application Bible န့ၣ် စံးဝဲဒၣ်လၢ Egypt attack Judah အံၤန့ၣ်လီၤ. အဲၤကူပတူးဟဲဒုးတၢ်ဒီးကီၢ်ယူဒၤလီၤ. အဆၢဖိ 1 ပၢၢ်လၢ 20, ဒီးတၢ်နီၤဖးခံမံၤတမံၤ The end of Rehoboam's reign အဝဲ စီၤပၤရဃၤဘၣ် ဒီးအတၢ်ပၢတၢ်ပြးလၢခံကတၢၢ် အဆၢဖိ 13 ပၢၢ်လၢ 16 န့ၣ်လီၤ. Harper Study Bible န့ၣ် အဝဲစံးဝဲဒၣ်လၢ Shishak defeats Rehoboam စီၤပၤ အဝဲန့ၣ် Shishak န့ၣ် အဝဲမၤနၢၤဝဲဒၣ်စီၤပၤရဃၤဘၣ်လီၤ. Summary of Rehoboam's reign အဝဲန့ၣ်န့ၣ် မ့ၢ်တၢ်ပာ်ဖျါ ဖုၣ်ကိာ်လၢအဘၣ်ဃးဒီး စီၤပၤရဃၤဘၣ်အတၢ်ပၢတၢ်ပြး အဆၢဖိ 13 ပၢၢ်လၢ 16 လီၤ. ဒီးပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ် ဒ်မ့ၢ်ဝဲဒၣ်ခ့ခါဆၢတီၢ်အိၣ်နဂီၢ်, အဝဲန့ၣ်စီၤပၤရဃၤဘၣ် အဝဲန့ၣ် ခ့ခါဆၢကတီၢ်ဂ့ၤကတၢၢ်လၢအဂီၢ်လီၤ. ဘၣ်မနုၤအဃိသတးလဲၣ်ဒီး အပၢ်စီၤဒၤဝံးအီၤန့ၣ် ဒုးတၢ်, အဖုစီၤဒၤဝံးအီၤန့ၣ် ဒုးတၢ်, ဒီးဘီမုၢ်အိၣ်ဃူအိၣ်ဖိးက့ၤ, ဒီးအပၢ်စီၤၡလိၤမိၣ်အီၤန့ၣ်န့ၣ် ဘှီထီၣ်ဝ့ၢ်ယရူၤၡလ့ၣ် အတၢ်သူၣ်ထီၣ်သီထီၣ်သ့ၣ်တဖၣ်, ဒီးအဝဲအီၤန့ၣ် စီၤပၤရဃၤဘၣ်ဒုဒီး အဝဲဒၣ်အိၣ်မုာ်ဆိးပၢၤဘၣ်ဝဲ ဘၣ်ဆၣ်က့န့ၣ်ဒီး အဝဲဃုထၢကျဲလၢအအၢလီၤ. ခ့ခါဆၢတီၢ်အိၣ်နဂီၢ်, သုတမူယွၤသးထီၣ်ဂီၢ်, အဃိသတးန့ၣ်ဒီး ပသုတအိၣ်မူလၢကစၢ်ယွၤအတၢ်သးထီၣ်အဂီၢ်တဂ့ၤ. ဒီးစီၤပၤရဃၤဘၣ်န့ၣ် အိၣ်မူဝဲဒၣ်လၢကစၢ်ယွၤအတၢ်သးထီၣ်အဂီၢ်လီၤ. ဘၣ်ဆၣ်က့န့ၣ်ဒီး အဝဲဒၣ်န့ၣ် အခီပညီန့ၣ် ပီၢ်ယၢ်လီၤက့ၤအသး, ဆီၣ်လီၤက့ၤအသးဒီးကစၢ်ယွၤအတၢ်စံၣ်ညီၣ်ဒ်ဒီးတဘၣ်အီၤဘၣ်နီၤ. အဝဲန့ၣ်တၢ်ကလုၢ်ထူအီၤန့ၣ် အိၣ်ဝဲဒၣ်ဖဲ အဆၢဖိ 7 ဒီးအဆၢဖိ 12 န့ၣ်လီၤ. အဆၢဖိ 7 န့ၣ်န့ၣ် စံးဝဲဒၣ်လၢ ဒီးတုၤယွၤထံၣ်လၢအဆီၣ်လီၤအသးဒီး အဝဲန့ၣ်စီၤပၤရဃၤဘၣ် ဆီၣ်လီၤအသးန့ၣ်ဒီး ယွၤအကလုၢ်ဘၣ်စီၤၡမါယၤဒီးစံးဝဲဒၣ် အဝဲသ့ၣ်တဖၣ်န့ၣ် ဆီၣ်လီၤအသးလံ. ယတမၤဟးဂီၤဘၣ်အီၤဘၣ်. ယကဟ့ၣ်လီၤအီၤလၢတၢ်ပူၤဖျဲး, ယကဟ့ၣ်လီၤလၢတၢ်ပူၤဖျဲးတစဲးစဲး, ဒီးယတၢ်သးထီၣ်တဘၣ်လူၤဘၣ်အသးလၢယရူၤၡလ့ၣ်အဖီခိၣ် လၢစီၤၡံၡးအစုပူၤဘၣ်. စီၤၡံၡးန့ၣ် အဝဲန့ၣ်မ့ၢ်ဝဲဒၣ်အဲၤကူပတူးအစီၤပၤ, ဒီးအဝဲဟဲထီၣ်ဒီးမၤနၢၤဝဲဒၣ် ဝ့ၢ်ယရူၤၡလ့ၣ် ဒီးက့ၤစိာ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်ယဲခဲလၢာ်ခဲဆ့လီၤနီၤ. အဝဲန့ၣ်မ့ၢ်ဖဲအဆၢဖိ 7 ဒီးအဆၢဖိ 12 စ့ၢ်ကီးဒ်န့ၣ်အသိးလီၤ. ဒီးတုၤအဆီၣ်လီၤအသးဒီးယွၤအတၢ်သးထီၣ်ဃၣ်ကွံာ်အသးလၢအီၤ ဒ်သိးအသုတမၤဟးဂီၤတုၤအလၢာ်တဂ့ၤလီၤ. ဒီးလၢယူဒၤအပူၤန့ၣ် တၢ်မၤအသးလၢအဂ့ၤစ့ၢ်ကီးလီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. ဒီးတၢ်ကတိၤလၢညါအံၤန့ၣ်န့ၣ်မ့ၢ်ဝဲဒၣ် when things go wrong, check the humility of the leader. ဖဲတၢ်လဲၤအသးတဘၣ်လီၢ်ဘၣ်စးအခါန့ၣ်န့ၣ် နဘၣ်သမံသမိးကွၢ်က့ၤခိၣ်နၢ်တဂၤ အတၢ်ဆီၣ်လီၤသူၣ်ဆီၣ်လီၤသးအဂ့ၢ်လီၤ. အဃိသတးဒီးစီၤပၤရဃၤဘး အဝဲဒၣ်တအဲၣ်ဒိးဆီၣ်လီၤအသးလၢ ပှၤဂီၢ်မုၢ်အမဲာ်ညါဘၣ်. အဲၣ်ဒိးပာ်ထီၣ်ထီအသး ဒီးအဝဲတဲဒၣ်လၢ ယကဖျ့သုလၢပတ့ချဲးလီၤ. ယကပာ်တၢ်အဃၢလၢသုလိၤလီၤ. ယစုဆၣ်န့ၣ်တီၢ်န့ၢ်ဒံး အခီပညီန့ၣ် ယပာ်အယိာ်ဒ့ ဒီးအဝဲဒၣ်ပာ်ထီၣ်ထီအသး အဃိသတးန့ၣ်ဒီး တၢ်တလဲၤထီၣ်လဲၤထီ ဒီးတၢ်ကီတၢ်ခဲသ့ၣ်တဖၣ်တုၤအိၣ်လီၤ. ပမ့ၢ်တဆီၣ်လီၤပသးအဃိသတးန့ၣ်ဒီး ပလဲၤတၢ်တတုၤနီတတီၤ. မုၢ်မဆါတနံၤအံၤထံကီၢ် ပှၤကလုာ်သ့ၣ်တဖၣ်အဲၣ်ဒိးပာ်ထီၣ်ထီအသးတဂၤတဂၤအဖီခိၣ် ဒီးပာ်ထီၣ်ထီပာ်ထီၣ်ထီဒုးလိာ်သးဒီးဟးဂီၤခဲလၢာ်လီၤ. အဃိသတးန့ၣ်ဒီး ကူၣ်ဘၣ်ကူၣ်သ့ ကူၣ်ဘၣ်ကူၣ်သ့ မၤဂ့ၤထီၣ်ဒိၣ်ထီၣ်ဒီး မ့ၢ်ဒုးလိာ်ယၤမၤဟးဂီၤဒီးသံခဲလၢာ်လီၤ. အခီပာ်ထီၣ်ထီအသး ပာ်ထီၣ်ထီအသး တၢ်ဆူးတၢ်ဆါဟဲ မၤအံၤမနုၤမးတဘၣ် ဟးဂီၤခဲလၢာ်ခဲဆ့လီၤ. ပလဲၤတၢ်တတုၤနီတတီၤဒံး. အဃိသတးန့ၣ်န့ၣ်ဒီး ပမ့ၢ်တအိၣ်ဒီး တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံလၢကစၢ်ယွၤန့ၣ်ဒီး အဝဲပလဲၤတၢ်တတုၤနီတတီၤဒံးဘၣ်. ပဆိကမိၣ်သးလၢပအိၣ်လၢကီၢ်ပယီၤပူၤ တၢ်ကီတၢ်ခဲတၢ်တမံၤတမံၤ ပလဲၤတုၤဆူထံဂၤကီၢ်ဂၤဒီး ဘၣ်ဘီၣ်ဘၣ်ညီလံ. ဘၣ်ဆၣ်က့န့ၣ်ဒီး ပနၢ်ဟူဘၣ်လၢဖိလံၤသ့ၣ်တဖၣ် တအဲၣ်ဒိးဒိကနၣ်လၢမိၢ်ပၢ်သ့ၣ်တဖၣ် ပာ်ထီၣ်ထီအသး ဒီးအခဲအံၤသ့ထီၣ်ဘၣ်ထီၣ် ဒီးအခီပညီန့ၣ် ဖံးဘၣ်မၤဘၣ်ကူၣ်ဘၣ်ကူၣ်သ့ တကနၣ်လၢ တၢ်ဘူၣ်တၢ်ဘါ တၢ်ဃူတၢ်ဖိး လဲၤဖဲအသးမၤဖဲအသးဒီး နလဲၤတတုၤနီတတီၤ နအိၣ်ဒံးဒၣ်လၢပှၢ်လၢ်ကျါအဖၢမုၢ်လီၤ. အဃိသတးန့ၣ်န့ၣ်ဒီး when things go wrong, check the leader's humility လီၤ. အဝဲအံၤန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် ယွၤသိၣ်သီတုၤလဲၤသဒၣ်. တၢ်လၢကစၢ်ယွၤအတၢ်သိၣ်တၢ်သီန့ၣ် တုၤနလဲၤသဒၣ်ဒီး ဆီၣ်လီၤသးသးထီၣ်တဘၣ်. တုၤနဆီၣ်လီၤက့ၤနသးန့ၣ် ကစၢ်ယွၤအသးထီၣ်စ့ၢ်မီၤန့ၣ် ကစၢ်ယွၤအတၢ်စံၣ်ညီၣ်တဘၣ်နၤဘၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢ 8 လီၤ. အဆၢဒိၣ် 12 ဒီးတုၤစီၤရဃၤဘးမၤအၢမၤကျၢၤအဘီအမုၢ်ဒီးမၤဆူၣ်ထီၣ်အသး ဒီးတၢ်မၤအသးလၢအလဲၤသဒၣ်ယွၤအတၢ်သိၣ်တၢ်သီ, ဒီးအံၣ်စရ့လးခဲလၢာ်အိၣ်ဒီးအီၤလီၤ. အဝဲအံၤန့ၣ် လဲၤသဒၣ်ကစၢ်ယွၤအတၢ်သိၣ်တၢ်သီ အတၢ်မၤလိာ်စ့ၢ်န့ၣ် အဝဲဘါထီၣ်တၢ်ဂီၤတၢ်ဖီၣ်ယဲန့ၣ်နီၤ. အဝဲအံၤန့ၣ်န့ၣ် ဘါထီၣ်တၢ်ဂီၤတၢ်ဖီၣ် လုၢ်ထီၣ်ပာ်ထီၣ်တၢ်လၢကစၢ် ဒီးပှၤအဲၣ်ပကၢၤတၢ်ဖိယဲစ့ၢ်မီၤန့ၣ်အိၣ်ထီၣ်, မ့ၢ်ကွၢ်က့ၤလၢ 1 စီၤပၤ အဆၢ 14, 22 ပတုၤလၢ 24 န့ၣ် အဝဲဒၣ် လဲၤသဒၣ်ယွၤအတၢ်သိၣ်တၢ်သီစ့ၢ်န့ၣ် မၤထီၣ်အၡ့ရၤ တၢ်ဂီၤသ့ၣ်တဖၣ်, ဒီးလၢသ့ၣ်ထီထီကလဲာ်စ့ၢ်န့ၣ် လုၢ်ထီၣ်ပာ်ထီၣ်တၢ်ကစီၣ် ထီထီကလဲာ်လၢန့ၣ် ဘှီထီၣ်တၢ်ဂီၤတၢ်ဖီၣ် ဒီးတၢ်အဲၣ်ပကၢၤ ကဲထီၣ်ပှၤအဲၣ်ပကၢၤတၢ်ဖိန့ၣ် အဝဲန့ၣ် မ့ၢ်ပှၤလၢအလဲၤသဒၣ်ယွၤအတၢ်သိၣ်တၢ်သီအံၤန့ၣ်လီၤ. ဒီးအဆၢဖိ 20 ဒီးတၢ်မၤအသးလၢစီၤပၤရဃၤဘးအနံၣ်ပှဲၤထီၣ်ယဲၢ်နံၣ်တနံၣ်န့ၣ် အဝဲန့ၣ်မ့ၢ်ဝဲဒၣ်ဖဲ BC 926 န့ၣ်နီၤ, အဝဲယဲၢ်နံၣ်တနံၣ် အဝဲထီၣ်နီၢ်ယဲၢ်နံၣ်တနံၣ်န့ၣ် အဲၤကူပတူးစီၤပၤ ၡံၡး ဟဲထီဒါယရူၤၡလ့ၣ်လီၤ. အဂ့ၢ်ဒ်အံၤ, မၤကမၣ်ဘၣ်လံယွၤလံ. အခီပညီန့ၣ် နမ့ၢ်မၤကမၣ်ဘၣ်ယွၤန့ၣ် အဝဲတၢ်အၢတၢ်သီစ့ၢ်ကီး ဟဲလိၣ်ထီၣ်ဖးထီၣ်လၢနဂီၢ်န့ၣ်နီၤ, မၤကမၣ်ဘၣ်ယွၤလံ. ဒီးအိၣ်ဝဲဒီးလ့ၣ်ကဟၣ် 1200 ဒီးပှၤကသံၣ်သူၣ်ဖိ 600, ဒီးလၢပှၤလၢဟဲဒီးအီၤလၢအဲၤကူပတူးအပူၤန့ၣ် အတၢ်ဂ့ၢ်တအိၣ်ဘၣ်. Numberless လီၤ, န count နီတန့ၢ်နီၤ, ပှၤဟဲထီၣ်လၢအဲၤကူပတူးအပူၤ, ဒီးလူၤဘးဖိ, ပှၤစူကံဖိ, ဒီးပှၤကူၡးဖိလီၤ. တၢ်လၢပှၤကူၡးဖိယဲန့ၣ်န့ၣ် အဝဲတဲဒၣ်လၢ အဝဲန့ၣ် South Egypt နီၤ Sudan အဝဲ Northern Ethiopia န့ၣ် အဝဲပှၤကိးလၢပှၤကူၡ်ဖိန့ၣ်နီၤ မုၢ်မဆါတနံၤအံၤန့ၣ် လၢ South Egypt နီၤ Sudan and Northern Ethiopia လၢမုၢ်မဆါတနံၤအတၢ်အိၣ်သးအဖီခိၣ်န့ၣ်နီၤ ဒီးမၤန့ၢ်ယူဒၤအဝ့ၢ် အိၣ်ဝဲဒီးအခိၣ်ဒူဒီးဟဲဝဲဆူယရူၤၡလ့ၣ်လီၤ. အခီပညီမၤနၢၤ ယူဒၤတဆီတဆီဒီးဟဲပတုာ်ဆူယရူၤၡလ့ၣ်လီၤ. ဒီးဝံၡမၤယၤဟဲဆူစီၤရဘၤ, ဒီးဆူယူဒၤအပဒိၣ်ဖးဒိၣ်လၢအိၣ်လၢဝ့ၢ်ယရူၤၡလ့ၣ်အပူၤလၢစီၤၡၡၢ်အဃိတဖၣ်အအိၣ်, ဒီးစံးဘၣ်အီၤ, ယွၤစံးဒ်အံၤ, သုလဲၤသဒၣ်လံယၤလံ, ယဲဒၣ်, ဒီးယဲဒၣ်အံၤ ယလဲၤသဒၣ်စ့ၢ်ကီးသုလၢၡံၡၢ်အစုပူၤလီၤ. အဃိသတးန့ၣ် ကစၢ်ယွၤကဟ့ၣ်လီၤကွံာ်အဝဲသ့ၣ်လၢအဲၤကူပတူးစုပူၤလီၤ. အဆၢဖိ 6 န့ၣ်, ဒီးအံၣ်စရ့လးအပဒိၣ်ဖးဒိၣ်တဖၣ် ဒီးစီၤပၤဆီၣ်လီၤအသး, ဒီးစံးဝဲဒၣ်, ယွၤမ့ၢ်တၢ်တီတၢ်လိၤလီၤ. အဃိသတးန့ၣ်ဒီး တၢ်လၢအရ့ဒိၣ်အီၤန့ၣ်န့ၣ် ပကဘၣ်ဆီၣ်လီၤက့ၤပသး, ဒီးပကဘၣ်ပီၢ်ယၢ်လီၤက့ၤပသး, ဒီးပဘၣ်စံးလၢ ယွၤမ့ၢ်တၢ်တီတၢ်လိၤလီၤ. ဒီးယွၤထံၣ်လၢအဆီၣ်လီၤအသးန့ၣ် ဒီးယွၤအကလုၢ်ဘၣ်စီၤမၤယၤ, ဒီးစံးဝဲဒၣ်, အဝဲသ့ၣ်တဖၣ်န့ၣ်ဆီၣ်လီၤအသးလံ, ဒီးယတမၤဟးဂီၤဘၣ်အီၤဘၣ်. ယကဟ့ၣ်လီၤအီၤလၢတၢ်ပူၤဖျဲးတစဲးစဲး, ဒီးယတၢ်သးထီၣ်တဘၣ်လူၤအီၤဘၣ်, လူၤလီၤဘၣ်အသးလၢယရူၤၡလ့ၣ်အဖီခိၣ်လၢၡံၡၢ်အစုပူၤဘၣ်. ဘၣ်ဆၣ်ဒီးကကဲထီၣ်အခ့အပှၤဒ်သိးကသ့ၣ်ညါ တၢ်မၤယတၢ် ဒီးတၢ်မၤထံဧိၤကီၢ်ဧိၤဘီမုၢ်အတၢ်မၤန့ၣ်လီၤ. အဃိသတးန့ၣ်ဒီး ကသ့ၣ်ညါက့ၤဝဲဒၣ် ကစၢ်ယွၤန့ၣ်ကဟ့ၣ်လီၤကွံာ်အီၤ, ဒီးအဝဲသ့ၣ်တဖၣ်န့ၣ် ကလဲၤတုၤလၢတခီဘီမုၢ်စုပူၤ, ဒီးကသ့ၣ်ညါက့ၤလၢတၢ်မၤဘီမုၢ်တၢ်ဒီးတၢ်မၤကစၢ်ယွၤအတၢ်မၤမ့ၢ်တၢ်ဒ်လဲၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ် ပတုာ်ၡံၡၢ်စူးကွံာ်ထူ, အခီပညီန့ၣ်န့ၣ် တၢ်လုၢ်ဒိၣ်ပှ့ၤဒိၣ်လၢအပာ်ဖှိၣ်တံၢ်ဃာ် လၢစီၤပၤစီၤဒၤဝံးအစိၤ, စီၤပၤစီၤၡလိၤမိၣ်အစိၤ, ကူၣ်တၢ်ကၤတၢ်တနံၤတနံၤ, ထူဆၢန့ၣ် ဟဲနုာ်လီၤလၢအ tons နီၤ, တန်ပေါင်းများစွာလီၤ. အဃိသတးန့ၣ်န့ၣ်ဒီး တၢ်လုၢ်ဒိၣ်ပှ့ၤဒိၣ်ဆၢန့ၣ်န့ၣ် အဝဲ ပတုာ်ၡံၡၢ်စူးကွံာ်ထူ, ပီၢ်ယၢ်သးဃိ ယွၤပာ်မူ ထူလွဲဧၢ, တၢ်လုၢ်ဒိၣ်ပှ့ၤဒိၣ်လၢတၢ်လုၢ်ဟံၣ် အဝဲန bank အညါပူၤတၢ်ဆၢခဲလၢာ်ခဲဆ့န့ၣ် လၢာ်ကွံာ်လီၤ. နကျိၣ်နစ့ နပာ်ဖှိၣ်ယွၤ နပာ်လုၢ်ပာ်ပှ့ၤ နဃုအီၤအါနံၣ်အါလါ, နခီၣ်ပဲာ်ပာ်နသးဒီး နပှၤမၤသကိးတၢ် နခ့နပှၤသ့ၣ်တဖၣ်မၤဝဲဒၣ်, ဒီးလၢတၢ်အဲၣ်ယွၤပျံၤယွၤအဂီၢ် တၢ်ခဲလၢာ်န့ၣ်န့ၣ် မ့ၢ်တၢ်လၢအလီၤမၢ်ကွံာ်ခဲလၢာ်ခဲဆ့ ဘၣ်ဆၣ်အသးသမူဒ်ဒီး ပူၤဖျဲးဒံးဝဲန့ၣ်လီၤ. အဆၢဖိ 9 ပၢၢ်လၢ 12 လီၤ. ဒီးအဲၤကူပတူးစီၤပၤၡံၡၢ်ဟဲထီဒါယရူၤၡလ့ၣ် ဒီးဟံးထီၣ်ကွံာ်ယွၤအဟံၣ်အတၢ်လုၢ်ဒိၣ်ပှ့ၤဒိၣ်, ဒီးစီၤပၤအဟံၣ်အတၢ်လုၢ်ဒိၣ်ပှ့ၤဒိၣ်လီၤ. ဒီးစိာ်ထီၣ်ကွံာ်ခဲလၢာ် ဒီးစိာ်ထီၣ်ကွံာ်စ့ၢ်ကီးကယဲၢ်ကတီၤထူလၢစီၤၡလိၤမိၣ်တ့ဝဲခဲလၢာ်လီၤ. ဒီးစီၤပၤရဃၤဘၣ် တ့ကတီၤတိၢ်လၢအလီၢ် ဒီးဟ့ၣ်လီၤလၢပှၤပၢတၢ်ဖိအခီၣ်စုပူၤလၢအပၢၤစီၤပၤအဟံၣ်တြဲၤလီၤ. ဒီးတုၤစီၤပၤလဲၤနုာ်ဆူယွၤအဟံၣ်ပူၤ, ဒီးပှၤပၢတၢ်ဖိဟဲဒီးစိာ်ဝဲဒီးအီၤ, ဒီးဟဲက့ၤစိာ်အီၤဆူပှၤပၢတၢ်ဖိအဒၢးပူၤလီၤ. အဝဲအံၤန့ၣ် လၢပှၤကပၢၤစီၤပၤအဂီၢ် အခီပညီန့ၣ်န့ၣ် တၢ်စုကဝဲၤဆၢန့ၣ်နီၤ, အဝဲဆၢန့ၣ် ခဲလၢာ်ခဲဆ့န့ၣ် ပှၤစိာ်ထီၣ်ကွံာ်လီၤ. ဒီးအဆၢဖိ 10 ဒီးတုၤဆီၣ်လီၤသးဒီးယွၤအတၢ်သးထီၣ်ဃာ်ကွံာ်အသးလၢအီၤ ဒ်သိးအသုတမၤဟးဂီၤတုၤအလၢာ်တဂ့ၤလီၤ. ဒီးလၢယူဒၤအပူၤန့ၣ် တၢ်မၤအသးလၢအဂ့ၤစ့ၢ်ကီးလီၤ. အဝဲန့ၣ်မ့ၢ်တၢ်မၤအသး လၢပှၤယူဒၤဖိသ့ၣ်တဖၣ်စ့ၢ်ကီး ပှၤပာ်မူဒံးအဝဲသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် စီၤရဃၤဘၣ်မၤတၢ်အၢ 14 ဒ်စီၤပၤပၢအံၤန့ၣ်လီၤ. မၤတၢ်အၢဘၣ်ဆၣ်က့န့ၣ်ဒီး အဝဲပၢဘၣ်တၢ် 14 နံၣ်လီၤ. အဝဲတကတဲာ်ကတီၤဒ်သိးအကဃုကစၢ်ယွၤဘၣ်ဒီးမၤတၢ်အၢလီၤ. အဆၢဖိ 13 ပတုၤ 16 န့ၣ်လီၤ. ဒီးစီၤပၤရဃၤဘၣ် မၤဆူၣ်ထီၣ်အသးလၢယရူၤၡလ့ၣ်အပူၤ ဒီးကဲစီၤပၤလီၤ. အဂ့ၢ်ဒ်အံၤ, လၢစီၤရဃၤဘၣ်ကဲစီၤပၤန့ၣ် အသးပှၢ် 41 နံၣ်, ဒီးကဲစီၤပၤ 14 နံၣ်လၢဝ့ၢ်ယရူၤၡလ့ၣ်အပူၤ, ဝ့ၢ်တဖျၢၣ်လၢယွၤအဃုထၢ အီၤ လၢကယဲၢ်ပှၤအံၣ်စရ့လးဖိအဒူၣ်ခဲလၢာ်အကျါ ဒ်သိးအကပာ်အမံၤဖဲန့ၣ်လီၤ. ဒီးအမိၢ်အမံၤမ့ၢ်နီၢ်နၤကမၤပှၤဂၤမိၢ်ဖိလီၤ. ဒီးမ့ၢ်ပှၤ မ့ၢ်အတကတဲာ်ကတီၤဘၣ်အသး ဒ်သိးအကဃုယွၤဘၣ်ဒီး မၤတၢ်အၢလီၤ. အခီပညီ အဝဲဒိၣ်ထီၣ် အခီပညီန့ၣ် လၢစီၤပၤအနုာ်စီၤပူၤလီၤ. ဒီးအဝဲဒိၣ်ထီၣ်ဘၣ်ဝ့ၢ်ယရူၤၡလ့ၣ် ဒီးတၢ်လုၢ်ဟံၣ်အကပၤလီၤ. ဘၣ်ဆၣ်က့န့ၣ်ဒီး လံာ်စီဆှံတဲဒၣ် တကတဲာ်ကတီၤဘၣ်အသး ဒ်သိးအကဃုယွၤဘၣ်ဒီး အဃိသတးန့ၣ် နသးအံၤ နမ့ၢ်အိၣ်ဒီးလံာ်စီဆှံလၢနဟံၣ်ပူၤ, နမ့ၢ်အိၣ်ဒီးလံာ်သးဝံၣ်လၢနဟံၣ်ပူၤ, အခီပညီန့ၣ်န့ၣ် နမ့ၢ်အိၣ်ဒီးတၢ်သူၣ်ဝံၣ်သးဆၢအပီးအလီသ့ၣ်တဖၣ်အါအါဂီၢ်ဂီၢ်လၢနဟံၣ်ပူၤ, နသးအံၤန့ၣ် မ့ၢ်တကတဲာ်ကတီၤလၢ နဃုယွၤအဃိသတးန့ၣ်ဒီး နအိၣ်မူဒၣ်လၢတၢ်အၢတၢ်သီအပူၤန့ၣ်လီၤ. ဒီးတၢ်ဘၣ်ဃးဒီးအဆၢဖိ 15 စီၤရဃၤဘၣ် တၢ်အခီၣ်ထံးဒီးတၢ်အကတၢၢ်န့ၣ် ကွဲးအသးလၢဝံၡ်မၤယၤအပူၤ, ဒီးလၢလံာ်ပှၤထံၣ်တၢ်စီၤယံၤဒိၣ်အပူၤ, ဒီးလၢတၢ်အထူအထံးအဂ့ၢ်အကျိၤတမ့ၢ်ဘၣ်. ဒီးတၢ်ဒုးသုးအိၣ်ဝဲလၢစီၤရဃၤဘၣ်, ဒီးစီၤယၤရဘၣ်အဘၢၣ်စၢၤတစိၤဒၣ်အီၤလီၤ. အဝဲစီၤယၤရဘၣ်န့ၣ် မ့ၢ်ပှၤလၢအတီခိၣ်ရိၣ်မဲဒၣ် ယူဒၤအဒူၣ် 10 န့ၣ်လီၤ. အံၣ်စရ့လးအဒူၣ် 10 ဒီးအဝဲသ့ၣ်ဒုးလိာ်အသးလီၤ. ဒီးစီၤရဃၤဘၣ်မံဝဲဒီးအပၢ်တဖၣ်ဒီးပှၤခူၣ်လီၤကွံာ်ဝဲဒီးပၢ်တဖၣ်လၢစီၤဒၤဝံးအဝ့ၢ်ပူၤလီၤ. ဒီးအဖိခွါစီၤအဘံယၤ ကဲစီၤပၤလၢအလီၢ်လီၤ. အဃိသတးန့ၣ် ပတၢ်အိၣ်မူအပူၤ ပသုတဃုတၢ်အၢမၤတၢ်အၢတဂ့ၤ. ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်အလၢအပှဲၤ လၢပကဘူးဒီးယွၤအတၢ်လုၢ်ဟံၣ်, ပကအိၣ်ဘၣ်ဒီးယွၤအတၢ်လုၢ်ဟံၣ်, ပကအိၣ်ဒီးတၢ်ထူးတၢ်တီၤ လၢအခီပညီန့ၣ် ကစၢ်ယွၤဟ့ၣ်ပှၤ, ဒီးပသုတမၤလၢာ်ကွံာ်အီၤကလီကလီလၢဒုၣ်ဒါအစုပူၤတဂ့ၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပဃ့ထီၣ်သးညီလၢနၤလၢနကဆိၣ်ဂ့ၤပှၤ, ပသုတမၤသးထီၣ်ဘၣ်ကစၢ်ယွၤတဂ့ၤဒီး ပကပီၢ်ယၢ်လီၤက့ၤပသး, ပကဃုကစၢ်ယွၤ, ဒီးပကအိၣ်မူလၢတၢ်ဘၣ်ကစၢ်ယွၤအသးအပူၤသ့န့ၣ် မၤစၢၤက့ၤပှၤ, ပဝဲပှၤကလုာ်ပှၤကညီဒီးထံဖိကီၢ်ဖိဘၣ်ကွၢ်ဆၢၣ်မဲာ် တၢ်အၢတၢ်သီ တၢ်ကီတၢ်ခဲ တၢ်တံာ်မုၢ်တံာ်တာ် ဒီးတၢ်ဘါသရိာ်ဘါကမၣ်သ့ၣ်တဖၣ် တၢ်ဂီၤတၢ်ဖီၣ်သ့ၣ်တဖၣ်, ဒီးကစၢ်ယွၤတဲပှၤလၢ သုတအိၣ်ဒီးကစၢ်အဂုၤအဂၤတဖၣ်တဂ့ၤ, တ့တၢ်ဂီၤတၢ်ဖီၣ်, လၢတၢ်အဃိကစၢ်ဧၢ, ပသုတအိၣ်ဒီးကစၢ်အဂုၤအဂၤ, ဒီးပသုတတ့တၢ်ဂီၤတၢ်ဖီၣ်လၢကမၤတံာ်တာ်ပှၤတဂ့ၤ, မ့ၢ်တခီန့ၣ် ပကလဲၤဆူကစၢ်အိၣ်ဒီးဘူၣ်ထီၣ်ဘါထီၣ်ကစၢ်, တဘိယူၢ်ဃီဒီးကစၢ်ယွၤကဟ့ၣ်က့ၤပှၤတၢ်ဃူတၢ်ဖိး, တၢ်အဲၣ်တၢ်ကွံ, တၢ်တီတၢ်လိၤ, တၢ်စိတၢ်ကမီၤ, တၢ်လီၤလုၢ်လီၤလး, လၢကမၤအသးလၢထံတဘ့ၣ်ကီၢ်တဘ့ၣ်အပူၤဒီးတၢ်အၢတၢ်သီသ့ၣ်တဖၣ် ကဆိတ့ၢ်ကွံာ်လၢအဆိအချ့ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.